ကဲ နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနၤညါဒုး တၢ်ကစီၣ်ဒုး အဝဲဒၣ်ယဆိကမိၣ်ဒုး အကအိၣ်ဝဲခံပတီၢ်, ဒီးတၢ်ကစီၣ်တၢ်ဂ့ၢ်တၢ်ကျိၤလၢတနၤညါအံၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်နီၤ, camera ဝဲတဂၢၢ်ဒူၣ်ဒူၣ် မၤဝဲဂၢၢ်စဲး sorry, okay, တၢ် 50 ဘ့ၣ်ဒီးဝဲအူရ့ယၤဒီး, okay တၢ်ဂ့ၢ်တၢ်ကျိၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါအံၤဟီဒုးန့ၣ်နီၤ, တၢ်ကစီၣ်န့ၣ်အိၣ်ဒၣ်ခံပတီၢ်, ဒီးတၢ်ကစီၣ်ဝဲတခါန့ၣ်ဒုး ယဆိကမိၣ်တၢတပတီၢ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါဝဲ ဘၣ်ဆၣ်သနာ်က့န့ၣ် တၢ်ဂ့ၢ်တၢ်ကျိၤဝဲဒုး ပှၤတနီၤနီၤဒုးတသ့ၣ်ညါထွဲဒံးဘၣ်, တနီၤကသ့ၣ်ညါထွဲကအိၣ်လံ. ဘၣ်ဃးဝဲဒၣ်ဒီးအဝဲဒၣ် ဖဲသုးက့တၢပူၤ တိၤဖးဒိၣ်တဘိလၢအလ့ၣ်လိၤဝဲဒၣ်လၢ အဝဲဒၣ် ဝ့ၢ်တကူၣ်ဆူမၠၣ်ဝံၤဒံးအဘၢၣ်စၢၤ လၢတိၤဖးဒိၣ်တဘိလၢအအိၣ်သူၣ်လီၤသးဖဲသုးက့တၢဟီၣ်ကဝီၤပူၤ, ဒီးတိၤဝဲတၢ်ဘၣ်ဘျုးအိၣ်ဝဲဒၣ်လၢ တလၢၤကီၢ်စဲၣ်ဒီးကညီကီၢ်စဲၣ်ဘၢၣ်စၢၤ လၢသုးမီၤစိရိၤသ့ၣ်တဖၣ်အဂီၢ် ဒီးစံးဘှီယ့ ပှၤမၤမုၢ်ကျိၤဝဲၤကွာ်သ့ၣ်တဖၣ်အဂီၢ်အဃိ, တိၤဝဲအံၤအကၢ်ဝဲဒၣ်လံမ့ၢ်နီၤ, ဟးဂီၤဝဲဒၣ်တၢ်ဂ့ၢ်တၢ်ကျိၤတၢ်ပိာ်ထွဲတခါ, မ့ၢ်မတၤတဂၤလၢလဲၤမၤဝဲလဲၣ်န့ၣ် ယကတဲဖျါညီလိၤလိၤလီၤမ့ၢ်နီၤ. ဒီးခံခါတခါဒ်န့ၣ် ဘၣ်ထွဲဘၣ်ဃးဒီး EAO အဖွဲ့ ပှၤမၤဝဲဒၣ် NCA အဖွဲ့နီၤ, လၢအပူၤကွံာ်န့ၣ် ပှၤထိဝဲဒၣ် NCA စဲးစုပနီၣ်န့ၣ် အိၣ်ဝဲဒၣ်ဖု 10, လၢခံန့ၣ် အိၣ်တီၢ်က့ၤဝဲနွံဖု, နွံဖုအကျါန့ၣ် ယဲၢ်ဖုန့ၣ် လဲၤထံၣ်လီၤကဒီးသးဒီးသုးမီၤစိရိၤ ဒီးပၣ်ဃုာ်ဝဲဒၣ်ဒီး ကလုာ်ဒူၣ်လၢအတထိလီၤဝဲ NCA ဘၣ်သၢဖု လၢတၢ်တၢၣ်ပီၣ်တၢၣ်ပီသကိးတၢ်ဂ့ၢ်သ့ၣ်တဖၣ်မ့ၢ်နီၤ, တၢ်ကစီၣ်ခံခါန့ၣ်လီၤ. Okay တၢ်ဂ့ၢ်တၢ်ကျိၤလၢပကလဲၤဝဲဒၣ်တၢတပတီၢ်န့ၣ်မ့ၢ်ဝဲဒၣ် အဝဲဒၣ် တိၤလၢမ့ၢ်ဒၣ် ရွှေညောင်ပြ သဝီကပၤနီၤ, အဝဲပသ့ၣ်ညါဝဲဒၣ်လၢကိးဒၣ်လၢ ကၠုအဲၣ် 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 ကၠုအဲၣ်တိၤန့ၣ် လီၤပှီၢ်ဝဲတၢ်ဂ့ၢ်တၢ်ကျိၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ဂ့ၢ်ခိၣ်တီန့ၣ် ခွဲးလီၤဝဲဒၣ်ဒ်အံၤမ့ၢ်နီၤ, ဘၣ်ဃးတၢ်ဂ့ၢ်ဝဲစ့ၢ်ကီးန့ၣ် ပသ့ၣ်ညါဘၣ်ဝဲဒၣ်လၢမနၤဂၤန့ၣ် ဖဲကဘၣ်ဝဲဒၣ်ဖဲ မုၢ်နၤခီ 1 နၣ်ရံၣ်လၢယအိၣ်န့ၣ်မ့ၢ်နီၤ, ဖဲန့ၣ်အီၤဒီးလၢသုးက့တၢ သုးရ့ၣ်ခံတကပၤ သုးရ့ၣ်ခိၣ်နၢ်ဂ့ၢ်စဲးဃီၤ အဝဲဆှၢန့ၢ်အတၢ်ကလုၢ်မ့ၢ်နီၤ, ဘၣ်ဃးလၢတၢ်ရဲၣ်တၢ်ကျဲၤဝဲအံၤ ဒီးတၢ်ရဲၣ်တၢ်ကျဲၤန့ၣ် ဝံၤဒၣ်ဂ့ၤဂ့ၤလီၤမ့ၢ်နီၤ, တဲလၢလိၤလိၤန့ၣ် သနာ်က့န့ၣ် အဝဲဒၣ်တချုးလၢတၢ်ရဲၣ်တၢ်ကျဲၤကဲထီၣ်န့ၣ် အဝဲတဲပၠးဝဲဒီး ဒ်အဝဲတဲဝဲအသိးဒီး တၢ်ရဲၣ်တၢ်ကျဲၤန့ၣ် ကဲထီၣ်ဝဲဂ့ၤဂ့ၤအဃိဒီး အဝဲန့ၣ် ပကပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဖဲအံၤမ့ၢ်နီၤ. KNU ဒူသထူကီၢ်ရ့ၣ် သထိကီၢ်ဆၣ် ဘံလ့ကီၢ်ဆၣ် ဘၢၣ်စၢၤန့ၣ် ခီပညီ KNU ဒူသထူကီၢ်ရ့ၣ် သထိကီၢ်ဆၣ်ဒီးဘံလ့ကီၢ်ဆၣ်ဘၢၣ်စၢၤ KNLA သုးက့နီၣ်ဂံၢ် 1 သုးရ့ၣ် 2 တၢ်ပၢဟီၣ်ကဝီၤဖဲဖဲန့ၣ်န့ၣ် ဝ့ၢ်တကူၣ် မၠၣ်ဝတံၣ် သိလ့ၣ်အကျဲမုၢ်ခိၣ် လၢရွှေညောင်ပြ သဝီကပၤ ကိးဒၣ်လၢကၠုအဲၣ်တိၤဖးဒိၣ်တဘိအံၤမ့ၢ်နီၤ, အဝဲသဝီအံၤ ဂီၤခီဂီၤဂီၤ ဘၣ်တၢ်မၤပိၢ်ဖးဝဲဒီးမ့ၣ်ပိၢ်အဃိ ဟးဂီၤဝဲဒီး ဘၣ်ဟးဂီၤစ့ၢ်ကီးဒီးကမျၢၢ်သိလ့ၣ်လၢ တပိာ်ထွဲဝဲတၢ်သိၣ်တၢ်သီလၢ ဒူသထူကီၢ်ရ့ၣ် ဟ့ၣ်လီၤပာ်တၢ်ကလုၢ်ဘၣ်အဖီခိၣ် သိလ့ၣ်သၢခိၣ်ဟးဂီၤဝဲစ့ၢ်ကီးန့ၣ်လီၤ. အဝဲ okay တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲလါယူၤ 29 သီ လၢကညီကီၢ်တပၤ ဂီၤခီ အဝဲ 4 နၣ်ရံၣ်တခီအဆၢကတီၢ်မ့ၢ်နီၤ, ဂီၤခီ 4 နၣ်ရံၣ်တခီအဆၢကတီၢ် 3 နၣ်ရံၣ် 4 နၣ်ရံၣ်အဆၢကတီၢ်ဖဲန့ၣ် သထိဒီးဘံလ့အဘၢၣ်စၢၤ ပသ့ၣ်ညါဘၣ်ဝဲဒၣ်လၢ ကိးဒၣ်လၢကၠုအဲၣ်နီၤ, ကၠုအဲၣ် ကၠုအဲၣ်ဖဲန့ၣ်ကိးတလီၤဘၣ်, ကၠုအဲၣ်တိၤအံၤန့ၣ် ဘၣ်တၢ်မၤပိၢ်ဖးဒီးမ့ၣ်ပိၢ်အဃိ အဝဲတိၤသီၣ်တဲာ်လီၤပှီၢ်ဝဲအခါ ပၣ်ဃုာ်ဒီးကါသၢခိၣ်န့ၣ်လီၤ တဲဝဲဒၣ်မ့ၢ်နီၤ. တိၤဝဲအံၤန့ၣ် ဘၣ်တၢ်လဲၤမၤသီၣ်တဲာ်အီၤလိၤလိၤလၢ မ့ၢ်ဝဲဒၣ် KNLA သုးရ့ၣ် 2 လၢဒူသထူကီၢ်ရ့ၣ် သုးက့နီၣ်ဂံၢ် 1 သုးဖိသုးပာ်ဖှိၣ်ဒီး PDF သ့ၣ်တဖၣ်လဲၤမၤတဲာ်ဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်ကဲထီၣ်သးဝံၤ သုးမီၤစိရိၤအပှၤသ့ၣ်တဖၣ်န့ၣ် ဟဲတုၤဝဲဒီး ဘၣ်ဆၣ်တိၤဒုဘှီက့ၤတန့ၢ်လၢၤဘၣ်နီၤ, တိၤန့ၣ်ကၢ်တိၢ်ဝဲနီၤ, ခီပညီတိၤန့ၣ် အတၢ်န့ၣ် ကၢ်ဒီတဘိလၢာ်လီၤနီၤ, ကၢ်ဒီတဘိသနာ်က့လၢတိၤနၢ်န့ၣ် ဒ်သိးပှၤဂၤဝဲ အဒၣ်အိၣ်တီၢ်တက့ဒံးယါန့ၣ် အိၣ်တီၢ်တက့လၢကြီၢ်ကါတခိၣ်ဂီၢ်န့ၣ် အိၣ်တီၢ်တက့ဖိဒံး, သနာ်က့လၢတၢ်ဘၣ်ယိၣ်ဂီၢ်န့ၣ် အိၣ်တီၢ်တက့ ဒီးတိၤန့ၣ်ဟးဂီၤဝဲခဲလၢာ်လီၤ. ဖဲန့ၣ်အခါန့ၣ် သုးမီၤစိရိၤသ့ၣ်တဖၣ်ဟဲဟံးဝဲတၢ်ဘံၣ်တၢ်ဘၢ, ဒီးလၢတိၤတၢ်လီၤပှီၢ်ဝဲအဖီခိၣ်န့ၣ် ကါလီၤတဲာ်ဝဲသၢခိၣ်, ကါန့ၣ်ဟးဂီၤတၢ်ဖီခိၣ်တခိၣ်လီၤတဲာ်ခံခိၣ်, ဒီးခီဖျိလၢသိလ့ၣ်သ့ၣ်တဖၣ်န့ၣ် ဘၣ်တၢ်ဟ့ၣ်ပလီၢ်တ့ၢ်ဝဲဒၣ်လၢတနံၣ်အတီၢ်ပူၤလံ, ဒီးအပူၤကွံာ်န့ၣ် လၢ KNU ဒူသထူကီၢ်ရ့ၣ် ဒီးမ့ၢ်ဝဲဒၣ်သုးက့တၢတကပၤန့ၣ် ဟ့ၣ်ပလီၢ်ဘၣ်ဝဲ, စးထီၣ်လၢဂီၤခီ 6 နၣ်ရံၣ် ဒီးဟါလီၤခီ 6 နၣ်ရံၣ်န့ၣ် တၢ်လ့လိာ်ခွဲးအိၣ်, ဒီးအဝဲဒၣ် မ့ၢ်တချုးတုၤ မ့မ့ၢ်လၢဟါလီၤခီ 6 နၣ်ရံၣ် ဒီးဂီၤခီ 6 နၣ်ရံၣ်တချုးတုၤဘၣ်န့ၣ် လ့ၤတက့ၤတၢ်တဟ့ၣ်လၢလ့လိာ်ဘၣ်, မ်တၢ်ဟ့ၣ်ပလီၢ်ဘၣ်ဝဲ, ခီဖျိလၢတၢ်ကဲထီၣ်သးအံၤန့ၣ် မ့ၢ်ဝဲဒၣ်ဖဲဂီၤခီ 4 နၣ်ရံၣ်, ပမ့ၢ်က့ၤကွၢ်န့ၣ် တတုၤဒံးဝဲဆူ အဝဲဒၣ်ဂီၤခီ 6 နၣ်ရံၣ်ဒံးဘၣ်. အဃိတၢ်န့ၣ် ကမျၢၢ်လၢတပိာ်တၢ်သိၣ်တၢ်သီဘၣ်, ဒိကနၣ်လၢသုးမီၤစိရိၤတၢ်ဘၣ်သး, မၤဝဲမုၢ်ကျိၤဝဲၤကွာ်, ဒီးဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ပျဲသုးမီၤစိရိၤသ့ၣ်တဖၣ် လၢတၢ်လ့လိာ်ဖီခိၣ်ဝဲအဃိ တၢ်ကဲထီၣ်သးဒီး အဝဲသ့ၣ်န့ၣ် တိၤလၢတၢ်လီၤပှီၢ်ဝဲ ဘၣ်ဆၣ်သနာ်က့ ကမျၢၢ်သံတသံပသ့ၣ်ညါဘၣ်, အကါလၢလီၤတဲာ်သၢခံခိၣ်သၢခိၣ်မၤဟးဂီၤမးနီၤ, အဃိတၢ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် တိၤဝဲအံၤမ့ၢ်စ့ၢ်ကီးဝဲဒၣ်တၢ်ကဲဘျုးလၢ အဝဲကၢၢ်ဃီၤအသးစးထီၣ်ဝဲလၢဝ့ၢ်တကူၣ် မီၣ်လမၠဲၣ် မၠၣ်ဝံၤတံၣ်သ့ၣ်တဖၣ် ပှၤလၢအမၤဝဲစံးဘှါယ့မ့ၢ်ဂ့ၤ, သုးမီၤစိရိၤတၢ်ဆှၢထီၣ်ဆှၢလီၤအဝဲ တၢ်လဲၤတၢ်က့ၤအဂီၢ်မ့ၢ်ဂ့ၤ မ့ၢ်ဝဲဒၣ်တၢ်ဘၣ်ဘျုးဒိၣ်ကတၢၢ်လၢ အဝဲမုၢ်ထီၣ်ကလံၤထံးတကပၤ ခီပညီန့ၣ်လၢအဝဲအံၤတကပၤမ့ၢ်နီၤ အစ့ၣ်တီၤတၢ်တကပၤအံၤန့ၣ် အဃိတၢ်ဘၣ်ဘျုးဝဲလၢသုးမီၤစိရိၤဒိၣ်ဒိၣ်မုၢ်မုၢ်အဃိ တိဝဲအံၤဘၣ်တၢ်မၤဟးဂီၤဝဲဒၣ်ဖဲမနၤဂၢၤ လါယူၤ 29 သီ ကဘၣ်ဖဲဂီၤခီဆၢကတီၢ် 4 နၣ်ရံၣ်တခီန့ၣ် ဟးဂီၤဝဲဒၣ်ခဲလၢာ်ခဲဆ့န့ၣ်လီၤ. လၢတၢ်လဲၤတၢ်က့ၤအဂီၢ် တၢ်ကမၤစဲၤမၤမုၢ်ကျိၤဝဲၤကွာ်အဂီၢ်န့ၣ် ကမျၢၢ်လၢ အဝဲ ပဒၢတၢ်ဘၣ်ဃးလၢတီၢ်ဝဲဒၣ်ကိၣ်ကါမ့ၢ်နီၤ ကါလၢအတီၢ်ဝဲဒၣ် အဝဲတၢ်ဖိတၢ်လံၤသ့ၣ်တဖၣ်တဲဝဲဒၣ် ကဘၣ်ဒံးဖးယံာ်ဒံး ဘၣ်တဘၣ်တိၤဝဲ ကဘၣ်တၢ်ပ့ၤန့ၣ်လီၤ. ဆၢကတီၢ်ခဲအံၤတိၤန့ၣ်အိၣ်တီၢ်တက့ၢ် ဘၣ်ဆၣ်သနာ်က့ သုးမီၤစိရိၤဟဲဟံးဝဲတၢ်ဘံၣ်တၢ်ဘၢဒီးပၢၤကီၢ်သ့ၣ်တဖၣ်ဖဲန့ၣ်ဒီး မၢဝဲဒၣ်ကမျၢၢ်ကါသ့ၣ်တဖၣ်လ့ၣ်လိၤတခိၣ်ဝံၤတခိၣ်န့ၣ်လီၤ. အဃိန့ၣ် သုကထံၣ်ဘၣ်လီၤ တၢ်ကစီၣ်လီၤလံမ့ၢ်နီၤ တိၤဝဲန့ၣ်ကါဟးဂီၤလၢကၠီပလီလံမ့ၢ်နီၤ ပှၤသဲးမနၤဂၤ တၢ်ဂ့ၢ်တခါ ဒီးတၢ်ကစီၣ်ခံခါတခါ ပကလဲၤကဒီးဝဲဒၣ်လၢဘၣ်ထွဲဘၣ်ဃးဝဲဒၣ်ဒီးတၢ်လဲၤထံၣ်လိာ်သးဒီးသုးမီၤစိရိၤတၢ်ဂ့ၢ်တၢ်ကျိၤနီၤ. တၢ်ကစီၣ်ခိၣ်တီန့ၣ်ကွဲးဒၣ်ဒ်အံၤမ့ၢ်နီၤ အဝဲန့ၣ် တၢ်ကစီၣ်ဝဲယဟံးန့ၢ်ဝဲလၢပှဲၤလၢတၢ်ကွဲးလၢ VOA တၢ်ကွဲးတကပၤမ့ၢ်နီၤ ကလုာ်ဒူၣ်ဖီၣ်စုကဝဲၤကရၢ လၢအစဲးလီၤ NCA အလံာ်ပနီၣ်ဒီးသုးမီၤစိရိၤ ယဲၢ်ဖုထံၣ်လိာ်အိၣ်ဖှိၣ်သကိးကဒီးဒီးသုးမီၤစိရိၤ လၢအကျါ ပၣ်ဃုာ်ဝဲဒၣ်ဒီး ပှၤလၢတပၣ်စဲးလီၤစုပနီၣ်ဃုာ်ဝဲဒၣ်ဒီး NCA ပှၤသၢဖုအတၢ်ဂ့ၢ်တၢ်ကျိၤတနီၤပၣ်ဃုာ်ဝဲန့ၣ်လီၤ. တၢ်စးထီၣ်ဝဲဒၣ်ဖဲလါယူၤ 26 သီ 2023 ဒီး တၢ်ကထံၣ်ဖှိၣ်တၢၣ်ပီဝဲယံာ်ဝဲသၢသီအံၤန့ၣ် ဝံၤဝဲဒၣ်ဖဲလါယူၤ 28 သီ 2023 ဒီးတၢ်ပာ်ဖျါတၢ်သးလီၤပလိာ်သ့ၣ်တဖၣ် တကပၤဒီးတကပၤဘၣ်ဃးလၢတၢ်ပာ်လီၤတၢ်ဂ့ၢ်တၢ်ကျိၤသနူသ့ၣ်တဖၣ်အိၣ်ဝဲဒၣ် လွံၢ်ထံၣ်ဒီးတၢ်ဘၣ်ဃးလၢတၢ်ကမၤဝဲဒၣ်တၢ်သးလီၤပလိာ် ဘၣ်ဃးလၢတၢ်ဖံးအီၣ်မၤအီၣ်ကျိၤအကျဲ မုၢ်ကျိၤဝဲၤကွာ်တကပၤ ယဲၢ်ထံၣ်န့ၣ် သးလီၤပလိာ်ဃုာ်ဝဲဒၣ်န့ၣ် အဝဲ ဘၣ်ဃးတၢ်အံၤပှၤလၢအဟံးတၢ်ကစီၣ်လၢ VOA လၢမ့ၢ်ကိးယဲမိၢ်အီၤ ပာ်ဖျါထီၣ်ဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. သုးမီၤစိရိၤအပှၤတၢၣ်ပီတၢၣ်ပီတၢ်မုာ်တၢ်ခုၣ်ကရၢနီၤ အပှၤတၢၣ်ပီတၢၣ်ပီတၢ်မုာ်တၢ်ခုၣ်ကရၢဒီး ပှၤလၢအထိလီၤဃာ် NCA အလံာ်ဟံးဃာ်တၢ်မုာ်တၢ်ခုၣ်ကီၢ်ကးကရၢယဲၢ်ဖုအံၤ အဝဲသ့ၣ်မ့ၢ်ဝဲကလုာ်ဒူၣ်ဖီၣ်စုကဝဲၤခၢၣ်စးသ့ၣ်တဖၣ် လဲၤထံၣ်လိာ်တၢၣ်ပီတၢၣ်ပီလိာ်သးဒီးကလုာ် ဒီးသုးမီၤစိရိၤအပှၤသ့ၣ်တဖၣ် ဖဲတၢ်လီၢ်လၢအမ့ၢ်ဝဲဒၣ် သုးမီၤစိရိၤ ဝ့ၢ်ခိၣ် နေပြည်တော် တၢ်မုာ်တၢ်ခုၣ်အရူဝဲၤလီၢ်လီၢ်ခၢၣ်သးဖဲဖဲန့ၣ် ဖဲလါယူၤ 26 သီဒီး တၢ်ရဲၣ်တၢ်ကျဲၤဝံၤဝဲဒၣ်ဆူ လါယူၤ 28 သီ 2023 အနံၤန့ၣ်လီၤ. လၢတၢ်တၢၣ်ပီတၢၣ်ပီသကိးအဖီခိၣ်န့ၣ် ကလုာ်ဒူၣ်ဖီၣ်စုကဝဲၤ EAO ကရၢလၢအပူၤကွံာ်အိၣ်ဝဲဒၣ်အဖု 10 လၢအစဲးလီၤပာ်ဝဲ အဝဲ NCA လံာ်ဟံးဃာ် ဒီးလၢခံန့ၣ်အိၣ်တီၢ်က့ၤဝဲနွံဖု, နွံဖုအကျါယဲၢ်ဖုလဲၤဝဲဒၣ်အံၤန့ၣ် တဲဝဲဒၣ် အဝဲဒၣ်တၢ်ကရၢကရိတကပၤ ဘၣ်တၢ်န့ၢ်ဘၣ်ဝဲဒၣ်တၢ်သးလီၤပလိာ်နီၤ EAO တကပၤ လၢမ့ၢ်ဝဲဒၣ် ပှၤလၢအထိဝဲဒၣ် NCA ဖှဲးတဖှဲးန့ၣ် လၢလဲၤထံၣ်လိာ်သးသုးမီၤစိရိၤအံၤန့ၣ် တၢ်သးလီၤပလိာ်ဝဲဒၣ်န့ၢ်ဃုာ်ဝဲဒၣ်တၢ်တၢၣ်ပီတၢၣ်ပီ တၢ်ရဲၣ်တၢ်ကျဲၤခဲလၢာ်န့ၣ် အိၣ်ဝဲဒၣ်ခံခီယၢ်ခီခံကပၤလၢာ်န့ၣ် တၢ်န့ၢ်ဝဲဒၣ် တၢ်ဂ့ၢ်တၢ်ကျိၤန့ၣ် ခဲလၢာ်ခဲဆ့န့ၣ် ခံပတီၢ်မ့ၢ်နီၤ. ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပှၤလၢအတီခိၣ်ရိၣ်မဲဝဲဒၣ်ပှၤကတိၤတၢ်ပၢအကျါတဂၤလၢ အတီခိၣ်ရိၣ်မဲဝဲဒၣ်လၢ အဝဲ NCA အဖှဲးယဲၢ်ဖုလၢအလဲၤထံၣ်လိာ်သးဒီးသုးမီၤစိရိၤအကျါ ခၢၣ်စးလၢပှၤကတိၤတၢ်ပၢ လၢအမံၤမ့ၢ်ဝဲ စီမၠၣ်ယၤစၣ်လ့နီၤ. စီမၠၣ်ယၤစၣ်လ့တမ့ၢ်အပိာ်ခွါဘၣ်နီၤ, အပိာ်မုၣ်မ့ၢ်နီၤ, အမံၤလၢ စီမၠၣ်ယၤစၣ်လ့နီၤ, ပယီၤမုၣ်မ့ၢ်နီၤ. အဝဲကွဲးဒ်ကွဲးဒ် သဝေထိုးစးလိယဆၣ်သနာ်က့န့ၣ် အဝဲယဆိကမိၣ်မ့ၢ် မ့ၢ်လၢ စၣ်လ့အစၣ်ကွဲး စီမၠၣ်ယၤစၣ်လ့အပိာ်မုၣ်အံၤန့ၣ် တၢ်မုၣ်ပှၢ်တဂၤန့ၣ် တဲဖျါထီၣ်ဝဲဒၣ်ဒ်လဲၣ်န့ၣ် တဲအဝဲကဲပှၤကတိၤတၢ်ပၢလၢခၢၣ်စးလၢတၢ်လဲၤဝဲဒၣ်ဘျီဝဲန့ၣ်မ့ၢ်နီၤ. တဲဖျါထီၣ်ဝဲဒၣ်လၢ ပတၢ်တၢၣ်ပီတၢၣ်ပီသကိးတဲဝဲဒၣ် လၢတၢ်လဲၤမၤန့ၢ် တၢ်ခး တၢ်သးလီၤပလိာ် ခံခီယဲၢ်ကပၤတနီၤဒုးအိၣ်ဝဲလီၤ. ခဲလၢာ်ခဲဆ့ဒုး တၢ်ဂ့ၢ်တၢ်ကျိၤလၢပတဲသကိးန့ၣ် အိၣ်ဝဲဒၣ်ထံၣ် 10 ဒီးပၣ်ဃုာ်ဝဲတၢ်ဂ့ၢ်တၢ်ကျိၤလၢအဂၤသၢထံၣ်စ့ၢ်ကီးလၢ အဝဲဒၣ်အဝဲသ့ၣ်အကျါစ့ၢ်ကီးန့ၣ်လီၤ. တဲဝဲဒၣ် တၢ်ဂ့ၢ်တၢ်ကျိၤသၢထံၣ်လၢအပူၤကွံာ်လၢဒ်အမ့ၢ်ဝဲဒၣ် ကလုာ်ဒူၣ်ဖီၣ်စုကဝဲၤလၢတထိလီၤ NCA ဘၣ်သၢဖုလၢအမ့ၢ်ဝဲဒၣ် UWSA ဝဒီး NDAA ဒီး SSPP သ့ၣ်တဖၣ်ဃ့ထီၣ်ပာ်ဝဲအသိးန့ၣ် ပၣ်ဃုာ်ဝဲစ့ၢ်ကီးန့ၣ်လီၤ. လၢပတၢ်တၢၣ်ပီသကိးအဖီခိၣ်န့ၣ် တၢ်လၢပမၤန့ၢ်တၢ်သးလီၤပလိာ်ခံကပၤလၢာ် တနီၤဒုးအိၣ်ဝဲ ခဲလၢာ်ခဲဆ့ဒုးအထံၣ် 10 တၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးပာ်ဖှိၣ်ခဲလၢာ်ဒီး တၢ်ဂ့ၢ်အဂၤသၢထံၣ်န့ၣ် 13 ထံၣ်န့ၣ်လီၤ. တဲဝဲဒၣ် မၤန့ၢ်တၢ်အၢၣ်လီၤဒ်တၢ်ပာ်လီၤတၢ် အဝဲတၢ်သိၣ်တၢ်သီကျဲသနူလွံၢ်ထံၣ်အသိးမ့ၢ်ဂ့ၤ, ဒီးတၢ်ကမၤဝဲဒၣ်မုၢ်ကျိၤဝဲၤကွာ်ကျိၤဝ့ၢ်သ့ၣ်တဖၣ်မ့ၢ်ဂ့ၤန့ၣ် ပအၢၣ်လီၤတူၢ်လိာ်ဒီးခံခီခံကပၤလၢန့ၣ်လီၤ. လၢတၢ်တၢၣ်ပီတၢၣ်ပီသကိးတၢ်ဘျီဝဲအံၤအဖီခိၣ်န့ၣ် ဘၣ်ဃးဒီးတၢ်ကသူၣ်ထီၣ်ဝဲဒၣ် federal democracy အတၢ်ဂ့ၢ်တၢ်ကျိၤအဂ့ၢ်ခီၣ်ထံးမ့ၢ်ဂ့ၤန့ၣ်, ဒီးတၢ်ကမၤဝဲဒၣ်ဘၣ်ဃးဒီးတၢ်မုာ်တၢ်ခုၣ်အဂ့ၢ်န့ၣ် သုးမီၤစိရိၤတကပၤစံးတ့ၢ်ဝဲဒၣ်လၢပှၤလၢအတထိဝဲဒၣ် NCA သၢဖုလၢအမ့ၢ်ဝဲ UWSA, NDAA ဒီး SSPP PP သ့ၣ်တဖၣ်န့ၣ် ထံဖိတၢဖိတၢဖိသ့ဝဲတၢ်ဂ့ၢ်ဝဲအံၤဒီး သုးမီၤစိရိၤဝံၤဝဲစ့ၢ်ကီးလံန့ၣ်လီၤ. ဒီးလၢတၢ်ဂ့ၢ်ဘျီဝဲအံၤန့ၣ် ပှၤလၢအလဲၤပၣ်ဃုာ်ဝဲဒၣ်လၢတၢ်ဂ့ၢ်တၢ်ကျိၤ ဘၣ်ဃးဒီးတၢ်တဲသကိးဝဲဒၣ်ဘၣ်ဃးဝဲဒၣ်ဒီး ပှၤလၢအဝဲတၢ်မုာ်တၢ်ခုၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် လၢတၢ်ကမၤဝဲခါဆူညါ Federal Democracy တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပှၤကတိၤတၢ်ပၢတၢ်မုၣ်ပှၢ်လၢအမံၤဝဲ စီၤမၠၣ်ယၤစၣ်လ့တဂၤ တဲကဒီးဝဲဒၣ်ဒ်န့ၣ်လီၤ. လၢတၢ်လဲၤထံၣ်လိာ်သး တၢ်တၢဖိတၢဖိသကိး သုးမီၤစိရိၤအဖီခိၣ်န့ၣ် ဘၣ်ဃးဒီးပဝဲဒၣ် EAO အဖှဲးတကပၤ ခီဒုန့ၣ် လၢတၢ်ကသူၣ်ထီၣ် Federal Democracy အဂီၢ်တကပၤအီၤဒုန့ၣ် ပထၢနုာ်ဘၣ်ဃးတၢ်ဂ့ၢ်တၢ်ကျိၤသ့ၣ်တဖၣ် တၢ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤ အဂ့ၢ်အကျိၤန့ၣ် အိၣ်ဝဲဒၣ် 23 ထံၣ်. ဘၣ်ဆၣ်သနာ်က့ ပတၢ်တၢဖိတၢဖိသကိးအံၤန့ၣ် လၢတၢ်တၢဖိတၢဖိဘၣ်ဃးဒီး တၢ်မၤဝဲဒၣ်ကီၢ်ဒီတဘ့ၣ်တၢ်အၢၣ်လီၤအီလီၤလၢအပူၤကွံာ် 2008 အခြေခံဥပဒေ 2008 constitution လၢတၢ်အၢၣ်လီၤအီလီၤဘၣ်လံာ်ဃံးဃာ်ဝဲန့ၣ်န့ၣ် တၢ်လၢသုးမီၤစိရိၤမၤဟးဂီၤသ့ၣ်တဖၣ် လၢကပကြၢးဘှီဘၣ်က့ၤဝဲသ့ၣ်တဖၣ် တဘၣ်လီၤဖီဒ့ဘၣ်သ့ၣ်တဖၣ်န့ၣ် ပာ်ဖျါထီၣ်ဃုာ်ဝဲလၢတၢ်ဂ့ၢ်ဝဲန့ၣ် အဖီခိၣ်ဖဲတၢ်ထံၣ်ဖိတၢဖိတၢဖိသးဒီးသုးမီၤစိရိၤဆၢကတီၢ်ဒီး သုးမီၤစိရိၤတကပၤစ့ၢ်ကီးအခၢၣ်စးတဖၣ်တဲဝဲဒၣ်လၢကဘှီဂ့ၤထီၣ်က့ၤဝဲတၢ်ဂ့ၢ်လၢအလိၣ်လၢကဘၣ်ဘှီဝဲသ့ၣ်တဖၣ်န့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်ဝဲအံၤအဖီခိၣ်ဝံၤန့ၣ် လၢတၢ်ကမၤဝဲဒၣ် တၢ်မုာ်တၢ်ခုၣ်မ့ၢ်ဂ့ၤ, အဝဲတၢ်မုာ်တၢ်ခုၣ်မ့ၢ်ဂ့ၤ, ဘၣ်ဃးဝဲတၢ်ကမၤဝဲဒၣ် ခီပညီန့ၣ် ငြိမ်းချမ်းရေးညီလာခံ မ့ၢ်နီၤ, အခီပညီတၢ်ကမၤဝဲဒၣ် တွေ့ဆုံပွဲညီလာခံ တၢ်မုာ်တၢ်ခုၣ် အမူးတခါမ့ၢ်နီၤ, လၢတၢ်ကမၤသကိးဝဲဒၣ်လၢတၢ်ကကွဲမုာ်ဝဲဒၣ် ကလုာ်ဒူၣ်ဖီၣ်စုကဝဲၤခဲလၢာ်မ့ၢ်ဂ့ၤ, လၢတၢ်ကဟဲဖှိၣ်ဝဲအံၤန့ၣ် တၢၣ်ပီၣ်တၢၣ်ပီသကိးဝဲတၢ်ဂ့ၢ်ဝဲပၣ်ဃုာ်စ့ၢ်ကီး, ဘၣ်ဆၣ်သနာ်က့လၢတၢၣ်ပီၣ်တၢၣ်ပီသကိးဝဲအဖီခိၣ်ဒီးပၣ်ဃုာ် လၢတၢ်ကမၤဝဲအတမၤဝဲအလီၤတံၢ်လီၤဆဲးအီၤဒ်န့ၣ် တၢ်ပာ်ဂၢၢ်ပာ်ကျၢၤဒုတအိၣ်ဝဲဘၣ်န့ၣ် အဝဲန့ၣ် အလီၤတံၢ်လီၤဆဲးတအိၣ်ဘၣ်နီၤ, သနာ်က့အီၤဒ်န့ၣ် လၢအပူၤကွံာ်ဒ်ပှၤလဲၤအိၣ်မ့ၢ်နီၤ, ခဲခဲဒ်မ့ၢ်ပှၤလဲၤတလဲၤဒ်သ့ၣ်ညါမ့ၢ်နီၤ, လီၤတံၢ်လီၤဆဲးဒုတအိၣ်ဘၣ်နီၤ, လၢတၢ်ကွဲမုာ်အဖီခိၣ်ဒီး ပှၤဖီၣ်စုကဝဲၤဖိသ့ၣ်တဖၣ်ဒီး တၢၣ်ပီၣ်တၢၣ်ပီဝဲဘၣ်ဆၣ်သနာ်က့လီၤတံၢ်ဒုတအိၣ်ဘၣ်နီၤ, ပှၤလၢအလဲၤဝဲဒၣ်တၢ်ဂ့ၢ်တၢ်ကျိၤဘျီဝဲအံၤ လၢအလဲၤထီၣ်တၢ်မူး အလဲၤထီၣ်ဝဲဒၣ်တၢ်တၢၣ်ပီၣ်တၢၣ်ပီသကိးဒီးတၢ်ထံၣ်လိာ်သကိးတၢ်ဒီးသုးမီၤစိရိၤတၢ်ဂ့ၢ်ဝဲအံၤန့ၣ် လၢအပူၤကွံာ်ပၣ်ဃုာ်ဝဲဒၣ်ဒီး ကလုာ်ဒူၣ်တဖီၣ်လၢဖီၣ်စုကဝဲၤလၢတစဲးလီၤစုပနီၣ်ဘၣ် ဒ်ပတဲတ့ၢ်အသိးမုၢ်ဂီၤနီၤ, UWSA န့ၣ်မ့ၢ်ဒၣ်ဝဲ NDAA န့ၣ်မ့ၢ်ဒၣ် မိုင်းလိုင်း အဖွဲ့မ့ၢ်နီၤ, ပှၤသ့ၣ်တဖၣ်လၢအိၣ်လၢတရူးကီၢ်ဆၢဒီး SSPP မ့ၢ်ဒၣ်ယိၤဒိၣ်ကလံၤထံးအသုးသ့ၣ်တဖၣ်မ့ၢ်နီၤ, ကလံၤစိးကလံၤထံးတဖၣ်န့ၣ် အပှၤန့ၣ် လဲၤထံၣ်ပီၣ်တၢၣ်ပီသကိးဝဲဒၣ်ဒီးတၢ်ဂ့ၢ်သ့ၣ်တဖၣ်လီၤပလိာ်ဃုာ်ဝဲဒၣ်ဒီးတၢ်လဲၤဘျီဝဲန့ၣ်လီၤ. မ့မ့ၢ်လၢပှၤလဲၤတၢၣ်ပှၤလဲၤတၢ်လၢတၢၣ်ပီၣ်တၢၣ်ပီသုးမီၤစိရိၤဖဲမဟါကလါယူၤ 26 သီ တုၤလၢလါယူၤ 28 သီ 2023 ကလုာ်ဒူၣ်လၢအဖီၣ်စုကဝဲၤလၢအထိလီၤဝဲ NCA အခၢၣ်စးသၢဖုလၢ EAO အကျါ အဖု 10 ဝံၤလီၤအိၣ်တီၢ်နွံဖု, နွံဖုအကျါန့ၣ် အိၣ်တီၢ်အံၤထဲယဲၢ်ဖုအံၤန့ၣ် ပှၤလၢအလဲၤယဲၢ်ဖုန့ၣ်မ့ၢ်ဝဲဒၣ် ဒ်ပသ့ၣ်ညါအသိး လၢအမ့ၢ်ဝဲဒၣ် DKBA လၢအကိးလီၤသးလၢ အဝဲကညီမၤဘျုးသုးမုၢ်ဒိၣ် ကရင်အကျိုးပြုတပ်မတော် DKBA, ခံဖုတဖုန့ၣ် အဝဲကညီ အဝဲမ့ၢ်ဝဲဒၣ် ကညီတၢ်မုာ်တၢ်ခုၣ်ကီၣ်ကးကရၢ KNU KNLA Peace Council အပှၤ, ဒီးသၢဖုတဖုန့ၣ်မ့ၢ်ဝဲဒၣ် LDU လါဟူၣ်တၢ်ဂုၤထီၣ်ပသီထီၣ်ဖှဲး, ဒီး ALP လၢအမ့ၢ်ဝဲဒၣ်ရၢၢ်ခၢၣ် အကီၢ်သဘျ့ ရၢၢ်ခၢၣ်တၢ်ထူၣ်ဖျဲး အဝဲကီၢ်စဲၣ်သဘျ့အဖှဲးမ့ၢ်နီၤ, ဒီး PNLO လၢအမ့ၢ်ဝဲဒၣ်ပအိၣ် National Liberation Organization တဖုမ့ၢ်နီၤ, ပအိၣ်တၢ်သဘျ့ကရူၢ်တဖုမ့ၢ်နီၤ, ပှၤယဲၢ်ဖုန့ၣ်လဲၤဝဲ, ဘၣ်ဆၣ်သနာ်က့ မ့မ့ၢ်လၢပှၤလၢအအိၣ်တီၢ်ဝဲဒၣ်လၢ NCA ပှၤထိလီၤလံာ်ဟံးဃာ်အဖု 10 အကျါ လၢပှၤလၢအိၣ်တီၢ်က့ၤထဲနွံဖုန့ၣ် လၢအမ့ၢ်ဝဲဒၣ် ပၣ်ဃုာ်ဝဲဒၣ်ဒီး NMSP လၢအမ့ၢ်ဝဲတလၢာ် ဒီး RCSS တၢ်ခံဖုအီၤဒုန့ၣ် လၢပှၤနွံဖုအကျါန့ၣ် ပှၤခံဖုတလဲၤဃုာ်ဝဲဘၣ်, ဒီးအဝဲသ့ၣ်ခံဖုအံၤန့ၣ် တလဲၤဝဲဒၣ်လၢ တၢ်တၢၣ်ပီၣ်တၢၣ်ပီဒီးသုးမီၤစိရိၤတၢ်မၤဝဲဒၣ်တၢ်တၢၣ်ပီၣ်တၢၣ်လီၤမူးဘျီဝဲအံၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤတၢ်ဟဲပာ်ဖျါထီၣ်ဒီးဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ်ဒီပုၢ်ဒီဝဲၢ်သုကနၣ်ကရှဲလီၤမ့ၢ်နီၤ, တၢ်ဂ့ၢ်ဝဲတလိၣ်လၢပကဘၣ်ဆိကမိၣ်ထီဆိကမိၣ်စးလၢၤဘၣ်နီၤ. ခီပညီလၢအပူၤကွံာ်န့ၣ် ပှၤထိ NCA န့ၣ် အိၣ်အဖု 10, ပှၤကသ့ၣ်ညါကိးဂၤဒဲးလီၤမ့ၢ်နီၤ, ပှၤသ့ၣ်ညါ ပှၤအါဂၤတသ့ၣ်ညါလၢ NCA အဃိဒီး ကဃုသ့ၣ်ညါဝဲကသ့ၣ်ညါလီၤမ့ၢ်နီၤ, အဖု 10, သနာ်က့ဒီးခဲခဲန့ၣ် အိၣ်တီၢ်နွံဖု, နွံဖုန့ၣ် ဒ်သိးပသ့ၣ်ညါဝဲအိၣ်တီၢ်ဝဲဒၣ်တလၢာ်, ရၢၢ်ခၢၣ်, ရၢၢ်ခၢၣ်န့ၣ် ရၢၢ်ခၢၣ်လၢအဝဲတဖုန့ၣ်မ့ၢ်ကဲဝဲဒၣ် ရၢၢ်ခၢၣ်လၢ တမ့ၢ်လၢ AA တဖုဘၣ်နီၤ, ရၢၢ်ခၢၣ်လၢအဝဲဒၣ် အဝဲလၢအဆိကတၢၢ်တဖုန့ၣ် လၢကဲမၤ NCA မၤရၢၢ်ခၢၣ်တၢ်သဘျ့ကရူၢ်တဖုန့ၣ်, ရၢၢ်ခၢၣ်တဖု, လီၤဒုန့ၣ် အခီပညီန့ၣ် အဝဲတလၢာ် ရၢၢ်ခၢၣ်, အဝဲတီသူ, လီၤယိၤဒိၣ်, ပၣ်ဝဲဒၣ်ယိၤဒိၣ်, လီၤဒုဒီး ပၣ်ဝဲဒၣ်ဒီး Peace Council နီၤ လၢကညီဖီၣ်စုကဝဲၤကျါပၣ်ခံဖု, Peace Council ဒီး DKBA, ဒီးမုၢ်ကီးန့ၣ် ပၣ်ဃုာ်ဝဲဒၣ်စ့ၢ်ကီးဒီး အဝဲဒၣ် ကိးဝဲဒၣ်မုၢ်ကီး မတၤလဲၣ် NSP မတၤဒု PNLO မတၤလဲၣ်သ့ၣ်ညါဘၣ်, အဝဲဒၣ်တီသူ, တၢ်တဖှဲးန့ၣ်မ့ၢ်နီၤ. အဃိန့ၣ် နွံဖုဝဲနွံဖုအံၤန့ၣ် အဝဲသ့ၣ်မၤဒံး NCA ဒံး, အဃိန့ၣ်လၢအဂၤတဖၣ်ဒီးတလိၣ်ပတဲလၢၤဘၣ်မ့ၢ်နီၤ, ပကွၢ်လၢကီၢ်စဲၣ်ကီၢ်ရ့ၣ်တၢ်အိၣ်သးဒီးတၢ်ဒုးန့ၣ် ပနၢ်ပၢၢ်သ့လီၤမ့ၢ်နီၤ. သနာ်က့ပှၤလၢတယူၤသးဘၣ်ဒီးဘၣ်သးတယူၤတယူၤဝဲန့ၣ်မ့ၢ်ဧါ, သ့ၣ်ညါတၢ်လိၤလိၤယဲန့ၣ်. Okay ဒ်လဲၣ်ဒ်လဲၣ်အီၤဒီး တၢ်ကစီၣ်တဟါညါအီၤဒီး မ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤအဂုၤအဂၤတအိၣ်ဘၣ် အိၣ်ဒၣ်လၢ အဝဲဒၣ်ဖဲဒူသထူကီၢ်ရ့ၣ်အပူၤ ဒီးပသ့ၣ်ညါဘၣ်ဝဲဒၣ်သုးက့တၢတၢ်ပၢဟီၣ်ကဝီၤနီၤ ဘံလ့ဒီးသထိဘၢၣ်စၢၤတိၤဝဲန့ၣ်ဒုးဘၣ်တၢ်မၤဟးဂီၤလံ ဒီးအဝဲန့ၣ်မ့ၢ်ဝဲဒၣ်တဲလိၤလိၤန့ၣ် KNU သုးရ့ၣ်ခံနီၤ KNLA သုးရ့ၣ်ခံအပှၤလဲၤသဲးဝဲလိၤလိၤလီၤ. တဲညီလိၤလိၤ အဝဲန့ၣ်တၢ်ဂ့ၢ်တၢ်ကျိၤမနုၤဟဲထီၣ် လိၣ်ပာ်ဘံၣ်ပာ်ဘၢဘၣ်နီၤ တၢ်လၢတဘၣ်ဘျုးဘၣ်ဖှိၣ်လၢပပှၤကလုာ်အဂီၢ်ဘၣ်န့ၣ် တၢ်လၢဒုၣ်ဒါတၢ်ဘၣ်ဘျုးဘၣ်ဖှိၣ်ပမၤဟးဂီၤတကမၣ်နီၤ ကမျၢၢ်ကါဒုးဘၣ်ဒိဝဲနီၤ ပထံၣ် သနာ်က့ကမျၢၢ်ကါဘၣ်ဒိန့ၣ်အီၤဒုးန့ၣ် ပမ့ၢ်ကွၢ်ဒီးလၢ အဝဲကမျၢၢ်တၢ်အိၣ်သးတဘၣ်တၢ်သိၣ်သး သနာ်က့န့ၣ် ခီဖျိလၢကမျၢၢ်တၢ်စဲးဝဲတၢ်ပာ်ကဲတၢ်တအိၣ်ဘၣ်မ့ၢ်နီၤ တၢ်ပာ်ကဲတအိၣ်ဘၣ် တၢ်ပာ်ကဲအိၣ်ဝဲဒၣ်လၢ ကလုာ်ဒိၣ်စိလၢ အဒိၣ်စိလၢ မၤနၢၤဟီၣ်ခိၣ်တဖုဖီခိၣ်အဃိဒီး နဘၣ်ထွဲဘၣ်ဃးဝဲဒီးကလုာ်ဒိၣ်စိလီၤမ့ၢ်နီၤ ဘၣ်မနုၤအဃိလဲၣ် တၢ်ပာ်ပနီၣ်ဝံၤလံဒီး ဂီၤခီ6 နၣ်ရံၣ်တုၤဟါလီၤခီ6 နၣ်ရံၣ်န့ၣ် တၢ်ဘၣ်တၢ်ဘိးဘၣ်ရၤလီၤဖဲ ဒူသထူကီၢ်ရ့ၣ် ဒူသထူကီၢ်ရ့ၣ်န့ၣ် ဖးယံာ်ဒ်နီၤ ဂီၤခီ6 နၣ်ရံၣ်တုၤဟါလီၤခီနၣ်ရံၣ် 10 န့ၣ် ဂီၤခီ6 နၣ်ရံၣ်တုၤဟါခီ 6 နၣ်ရံၣ် လ့လိာ်သ့ မ့မ့ၢ်လၢဟါလီၤခီ6 နၣ်ရံၣ်ဒီး တုၤဝဲဒၣ်လၢ ဂီၤခီ6 နၣ်ရံၣ်အဘၢၣ်စၢၤတပၤန့ၣ် လ့တက့ၤတဘၣ်လ့လိာ်ဒံးတဂ့ၤနီၤ မုၢ်တဝါဒံးဒီး လၢ4 နၣ်ရံၣ်ဝဲ ပှၤလဲၤယါဝဲပၣ်ကလၢပှၤကါဒီး ကၠီဆၢဘုလၢကၠီဆါလီၤဝဲန့ၣ်မ့ၢ်နီၤ အဝဲန့ၣ် ကိးသမါကိးယံာ်လီၤပယီၤတဲမ့ၢ်နီၤ ဒ်လဲၣ်ဒ်လဲၣ်ဒီး ဟါလၢအဂ့ၤ ဒီပုၢ်ဒီဝဲၢ်မ့ၢ်နီၤ ယဆိကမိၣ်ကမျၢၢ်လၢလ့လိာ်လၢကါပတီၢ်ဒူၣ်န့ၣ်ဒုး တမ့ၢ်လၢကမျၢၢ်ဘၣ်ကီဘၣ်ခဲဘၣ် ကမျၢၢ်လၢမၤအီၣ်သ့ဘၣ်လီၤ အဝဲန့ၣ်ဘၣ်ထွဲဘၣ်ဃးသုးပဒိၣ်လီၤမ့ၢ်နီၤ ဒ်လဲၣ်ဒ်လဲၣ်ဒီး အိၣ်ဆူၣ်အိၣ်ချ့ကိးဂၤဒဲးနီၤ ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသု စူၢ်သုနာ်တစူၢ်လၢ်လၢ်မ့ၢ်နီၤ မ်ကမၤလၢကပှဲၤန့ၢ်သု သုတၢ်လိၣ်ဘၣ်မ့ၢ်ဂ့ၤ သုတၢ်ဃ့ထီၣ်သ့ၣ်တဖၣ်မ့ၢ်ဂ့ၤ တၢ်လၢလီၤဃိလီၤဖျဲၣ်လၢသုတဝၢပူၤဟံၣ်ဖိဃီဖိပူၤမ့ၢ်ဂ့ၤ မ့ၢ်တၢ်ဆၢဂ့ၤသုလီၤ. ဂီၤနံၤဟါနၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ လၢတၢ်လီၢ်ကိးပူၤဒဲး တၢ်ဘျုး ထံၣ်လိာ်ကဒီးသးလၢ တၢ်ကစီၣ်လၢအဂၤလၢခံတဘျီန့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤ.